ကဲ ပှၤလၢအဂ့ၤန့ၣ် လၢဂ့ၤဟါလၢဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤဒုန့ၣ် ပကတဲသ့ၣ်ညါသုဘၣ်ဃးတၢ်ကစီၣ်ဖိတယုၢ်ဖိမ့ၢ်နီၤ, တၢ်ကဲဘၣ်ဃးလၢသုးက့ခံတကပၤ ဒီးပကမျၢၢ်ဖိလၢသုးက့ခံတကပၤဒီး အဝဲဆှၢန့ၢ်ယၤတၢ်ဂ့ၢ်ဘၣ်ဃးလၢတနံၤအံၤတၢ်ဒုးကဲထီၣ်ဝဲဒၣ်မ့ၢ်နီၤ, ဖဲ 27 သီ 3 လါ 2023 မ့ၢ်နီၤ, တနံၤအံၤတၢ်ဒုးကဲထီၣ်ဝဲဒၣ် ဒီးပသ့ၣ်ညါဝဲဒၣ်လၢ အဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီး PDF ဒီး KNDO သ့ၣ်တဖၣ် ပာ်ဖှိၣ်ထီၣ်အသး ဒီးဖဲန့ၣ်အကျါပၣ်ဃုာ်ဝဲဒၣ်လၢ အဝဲဒၣ်ပကတဲသုးက့ခံဒီးသုးက့သၢပာ်ဖှိၣ်ထီၣ်အသးမ့ၢ်နီၤ, လဲၤထီၣ်ခးဝဲဒၣ်ပယီၤသုးကလၢၤတၢ်လီၢ် ဒီးဖဲန့ၣ် ပယီၤသုးတၢ်လီၢ်တခါန့ၣ် ဆိကမိၣ်လၢကအိၣ်ဃုာ်ဝဲဒၣ်ဃုာ်လၢ အဝဲဒၣ်ပလံၤရူမ့ၢ်နီၤ, အဝဲဒၣ်တၢ်လီၢ်တခါန့ၣ် ကိးဝဲဒၣ်လၢ အဝဲညီကီးဒုးကိးဝဲဒၣ်လၢစီၤဝါဒၢ သနာ်က့လၢပယီၤကျိာ်ဒုးကိးဝဲဒၣ်လၢ သဘံညိၣ် သဘံစူမ့ၢ်နီၤ, တၢ်လီၢ်သ့ၣ်တဖၣ်န့ၣ်န့ၣ် ဘၣ်သ့ၣ်ပှၤလၢအအိၣ်လၢသုးက့ခံဒီးသၢဘၢၣ်စၢၤဖဲန့ၣ်န့ၣ် အဝဲဒၣ်ပကသ့ၣ်ညါထွဲဝဲမ့ၢ်နီၤ, ဘၣ်မနုၤလဲၣ် စီၤဝါဒၢ သဘံညိၣ်န့ၣ် သဘံစူန့ၣ် အဝဲအိၣ်ဝဲဒၣ်လၢသုးက့သၢဟီၣ်ကဝီၤပူၤ, သနာ်က့ဒုးန့ၣ် ပကတဲလဲၣ် အိၣ်ဝဲဒၣ်ဖဲတၢ်ဘၢၣ်စၢၤဖဲန့ၣ်မ့ၢ်နီၤ, ဒီးသုးက့ခံသုးက့သၢဘၢၣ်စၢၤဒီး သနာ်က့ဒုးန့ၣ် ပှၤလၢတီခိၣ်ရိၣ်မဲဒၣ်ဒုးန့ၣ် တၢ်ပၢဒုးမ့ၢ်ဒၣ်သုးက့သၢတၢ်ပၢ အဝဲဟီၣ်ကဝီၤဖဲန့ၣ်မ့ၢ်နီၤ, သနာ်က့န့ၣ် ဘူးအီၣ်သးလီၤမ့ၢ်, သနာ်က့ပှၤကညီကီၢ်စဲၣ်တခါဃီလီၤ. အဃိန့ၣ်ဖဲန့ၣ် ပသ့ၣ်ညါဝဲဒၣ်လၢတနံၤညါအံၤန့ၣ် ပယီၤသုးကလၢၤတၢ်လီၢ်န့ၣ် ပှၤလဲၤတၢၤလီၤအီၤလၢ drone မ့ၢ်နီၤ, ညီနုၢ်န့ၣ် အါတက့ၢ်န့ၣ် တၢ်လီၢ်ဖဲန့ၣ် ပှၤကလဲၤတၢၤလီၤလၢ drone သ့ၣ်တဖၣ်အီၤဒုးန့ၣ် မ့ၢ်တၢ်လၢအကီခီဖျိလၢအဝဲသ့ၣ်န့ၣ်အိၣ်ဒီး အဝဲ technology လၢအဂ့ၤမ့ၢ်ဂ့ၤ ဒီးအဝဲဒၣ် စဲးဖီကဟၣ်လၢအဂ့ၤမ့ၢ်နီၤ, အဃိန့ၣ် တၢ်လဲၤတုၤလီၤအကီ သနာ်က့တနံၤညါအံၤန့ၣ် ကဲသးတဲဝဲအပၢၢ်အီၤဒုးန့ၣ် ခီဖျိလၢ drone သ့ၣ်တဖၣ်ဒီး ပှၤမၤပှၤတ့အီၤလၢပှၤနီၢ်ကစၢ်ဒီးမၤဂ့ၤထီၣ်အီၤအဃိန့ၣ် ပှၤလဲၤတၢၤလီၤ တနံၤညါအံၤန့ၣ် ပှၤလဲၤတၢၤလီၤဝဲသ့ၣ်လၢမ့ၣ်ပိၢ်မ့ၢ်နီၤ, ပှၤလဲၤတၢၤလီၤဝဲသ့ၣ်လၢမ့ၣ်ပိၢ်လၢ drone ဒီးတၢ်ခးလီၤအဝဲဒၣ် 120 မမ စ့ၢ်ကီး, အဃိန့ၣ် တၢ်ဒုးခံခီခံကပၤဒုးန့ၣ် မ့ၢ်အဝဲဒၣ်တၢ်သံတၢ်ပှၢ်အိၣ်အီၤတအိၣ်အီၤဒုး ပမၤန့ၢ်တန့ၢ်တဘၣ်, သနာ်က့အီၤဒုးန့ၣ် ပသ့ၣ်ညါဝဲဒၣ်လၢဟီၣ်ကဝီၤဖဲန့ၣ်အီၤဒုးန့ၣ် တၢ်ခးလိာ်သးဟဲအိၣ်ဝဲမ့ၢ်နီၤ, လၢ KNLA ဒီး KNDO ဒီးအဝဲဒၣ် PDF သ့ၣ်တဖၣ်ပာ်ဖှိၣ်ထီၣ်အသးဒီးလဲၤခးဝဲဒၣ် ပယီၤသုးစခန်းဖဲန့ၣ်မ့ၢ်နီၤ, သနာ်က့အီၤဒုး ယကပာ်ဖျါသုမံၤဘိးဖိတစဲးဖဲဖဲအံၤ လၢသုကထံၣ်ဘၣ်ဝဲအဂီၢ်မ့ၢ်နီၤ, သနာ်က့အီၤဒုးန့ၣ်လၢ တၢ်ဂ့ၢ်တခါအံၤအဖီခိၣ်ဒုးန့ၣ် ယကဒုးကနၣ်သုကမျၢၢ်တဂၤအဆှၢထီၣ်န့ၢ်ယၤတၢ်ကစီၣ်လၢတနံၤညါအံၤန့ၣ်လီၤ. Hey, hello, John, နံၤလၢအဂ့ၤ, န့ၣ်ယကဟံးနၤတၢ်ကစီၣ်ဖိတခါ, အံၤနံၣ်ကီၢ်မ့ၢ်နီၤ, အံၤနံၣ်ကီၢ် 27 သီမ့ၢ်နီၤ, 3 လါဘၣ် 2023 ဘၣ်, နံၣ်ကီၢ်န့ၣ်လၢ သုးက့သၢမ့ၢ်နီၤ, သုးက့သၢသဘံညိၣ်မ့ၢ်နီၤ, သဘံစူ ဘၣ်ကီးလၢစီၤဝါဒၢန့ၣ် ဘၣ်ကီးလီၤ သဝီဖဲန့ၣ်, ဒီးယသဝီလီၤမး, ဒီးအံၤနံၣ်ကီၢ်န့ၣ် သုးက့ခံဒီး သုးက့သၢပာ်ဖှိၣ်, ဒီးပာ်ဖှိၣ်ဒီး န့ၣ်ပသဝီသဘံညိၣ်န့ၣ် ပယီၤသုးအရူအိၣ် ဒီးဘီဘ့ၣ်အီၤနီၤ, ယဲဒီးသုးအိၣ်, လၢဖဲန့ၣ်အဝဲ ခံဖုနီၤ, သုးက့ခံ သုးက့သၢပာ်ဖှိၣ်ဒီး အဝဲဟဲဆှၢလီၤဝဲဒၣ် drone နီၤ, ဟဲဆှၢလီၤဝဲဒၣ် drone အံၤနံၣ်ကီၢ်, ဘၣ်တဘျီဃီန့ၣ် သုး လၢသဘံညိၣ်သဝီ ကအိၣ်ဘၣ်ဝဲဒၣ် 10 အမံၤလၤ 15, 15 မံၤလၤ, ဖဲန့ၣ်န့ၣ် အဝဲကိးဝဲဒၣ် မိုးပျံ မ့ၢ်နီၤ, မိုးပျံ, ပယီၤသုးအရူဒီးအိၣ်တရူး, ဖဲန့ၣ်တဘျီဃီနာ်က့ အဝဲကဲတၢ်ဒုးကဲထီၣ်မ့ၢ်နီၤ, တၢ်ဒုးကဲလီၤ အသံဘၣ်ဒိဒုန့ၣ်ဒု ပတနၢ်ဟူဘၣ်ဒံးတၢ်ကစီၣ်လီၤတံၢ်လီၤဆဲးဒံးဘၣ်မ့ၢ်နီၤ, သံဘၣ်ဒိဒု, အအံၤနံၣ်ကီၢ်ဒုတၢ်ဒုးကဲလီၤ, အဃိသတးန့ၣ် ဝဲ အပူၤကွံာ်န့ၣ် မ့မ့ၢ်လၢ သဘံညိၣ်အရူန့ၣ် အဝဲနလဲၤခးလီၤလၢ drone တန့ၢ်ဘၣ်ဆၣ် အဝဲ control ကးဝဲဒၣ်လၢ ခီပညီ အစဲးဖီကဟၣ်ယဲဘၣ်နီၤ, အအံၤပှၤလဲၤကွံာ်လီၤ drone ကန့ၣ် မ့ၢ်ဘီဘၣ်အီၤစုလၢပှၤကစၢ်, ကစၢ်စုဒီး ပန့ၢ်ဃာ်လၢ drone မ့ၢ်နီၤ, လၢအံၤနဂၤဟီၣ်မံၤသး နလဲၤလဲၤတ့ၢ်လီၤဝဲဒၣ်မ့ၢ်နီၤ, အဃိသတးန့ၣ် ပယီၤသုးသ့ၣ်တဖၣ်နာ်က့ခဲအံၤ ပှၤလဲၤတ့ၢ်ဒီး အရူအ drone သတးန့ၣ် ခဲအံၤ လၢ 120 မမန့ၣ် ခဲအံၤနာ်က့ ခးသဝီကပိာ်ကပၤ ခးဝဲဒၣ်, တၢ်ဘၣ်ဒိဘၣ်ထံးဒုတနၢ်ဟူလီၤတံၢ်လီၤဆဲးဒံးဘၣ်. မ့ၢ်အဃိသတးန့ၣ် ယဆၢန့ၢ်အကၠီတၢ်ကစီၣ်လီၤ. တၢ်ဘျုး. တၢ်ကစီၣ်ဒီး အကလုၢ်တကသီၣ်ဝဲဒၣ် လၢတၢ်သီၣ်လၢတၢ်ကပၤကအိၣ်ဝဲမ့ၢ်နီၤ. အဝဲဒၣ်မ့ၢ်ဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ် တနံၤအံၤတၢ်ကဲထီၣ်သးလၢသုးက့ခံတကပၤနီၤ. ဒီးပကဆဲးကနၣ်အါထီၣ်တစဲးဖိ မ့ၢ်တၢ်လၢတဘံၣ်ညိၣ် တဘံၣ်စိသဝီန့ၣ် မ့ၢ်ဝဲဒၣ်သုးက့ခံ သုးက့ခံဒီးသုးက့သၢအဘၢၣ်စၢၤမ့ၢ်နီၤ. အဝဲခံခါန့ၣ် ဒုးခံခါလိၤလီၤ. အဘၢၣ်စၢၤသဝီမ့ၢ်နီၤ. အဃိသတးန့ၣ် အဝဲခံခါပာ်ဖှိၣ်ဒီး PDF ဒီးပာ်မ့ၢ်နီၤ. ပနၢ်ဟူ PDF ဒီးပာ် ဒီးပှၤကညီဂၢၤသးမ့ၢ်နီၤ, ကမျၢၢ်ဂၢၤသးဒီးပာ် ပနၢ်ဟူဒ်န့ၣ်စ့ၢ်. အဃိသတးန့ၣ် အသံဘၣ်ဒိ ပမ့ၢ်ပကနၢ်ဟူလီၤတံၢ်လီၤဆဲးဒီး ယကဆှၢန့ၢ်အကၠီမ့ၢ်နီၤ. မ့ၢ်သုးက့ မ့ၢ်တဘံၣ်ညိၣ်အသဝီန့ၣ် အဝဲမ့ၢ်ဝဲဒၣ် သုးက့သၢအတၢ်ပၢမ့ၢ်နီၤ. ဘၣ်ဆၣ်န့ၣ်က့ ပှၤဝဲခံဂၤန့ၣ် ဒုးခံခါလိၤလီၤ. ခီပညီပဘၣ်တဲန့ၣ် အစၢ်မ့ၢ်နီၤ, သုးက့ခံဒီး သုးက့သၢ ဘၣ်တၢ်လီၢ်ခါဒုးမ့ၢ်ဝဲဒၣ်သုးက့သၢအတၢ်ပၢ, ဘၣ်ဆၣ်န့ၣ် အဝဲခံခါန့ၣ် မ့ၢ်ဝဲဒၣ် သုးက့ခံဒီး တုၤသုးက့သၢခီပညီအဆၢမ့ၢ်နီၤ, ဆၢဝဲဒၣ်ဖဲန့ၣ် သဝီမ့ၢ်နီၤ, တဘံၣ်ညိၣ်သဝီန့ၣ် မ့ၢ်နီၤ အဝဲဒၣ်ယကိးထီၣ်ပၠးသုပှဲၤန့ၣ်လီၤ. ကဲသိးအဝဲသုကသ့ၣ်ညါဝဲဒၣ်တၢ်လီၤတံၢ်လီၤဆဲးအဂီၢ်မ့ၢ်နီၤ. ဒီးပသ့ၣ်ညါစ့ၢ်ကီးလၢသုးက့ခံ သုးက့ခိၣ်တကပၤနာ်က့တဲအါထီၣ်ဝဲဒၣ်လၢ အဝဲတနံၤညါအံၤန့ၣ် ပနၢ်ဟူဘၣ်ဝဲဒၣ်ပယီၤသုးကဘီယူၤဟးဝ့ၢ်ဝီၤဒီဒူၣ်ညါမ့ၢ်နီၤ, လၢအဝဲဒၣ်အဝဲသ့ၣ်ဟီၣ်ကဝီၤဖဲန့ၣ်တကပၤန့ၣ် လၢပယီၤသုးအီၤန့ၣ် ကဟူးဂဲၤဝဲပိၢ်စၢ်ဒ်လဲၣ် ဒုးပတသ့ၣ်ညါဘၣ်. ဒီးတနံၤညါအံၤစ့ၢ်ကီး ပနၢ်ဟူစ့ၢ်ကီးလၢအဝဲဒၣ်ပယီၤကဘီယူၤကဟဲစ့ၢ်ကီး လၢသုးက့ဃုတကပၤ သနာ်က့ဒီးမ့ၢ်အသီၣ်ထီၣ်လံ အတသီၣ်ထီၣ်လံ ဒုးတဲလီၤတံၢ်တဘၣ်ဘၣ်. နာ်က့ဒီးပကခိးကနၣ်သကိး အဝဲဒၣ်ပယီၤသုးတၢ်ဟူးတၢ်ဂဲၤဒီးကဘီယူၤမ့ၢ်ကဟဲတၢ်လီၢ်ဟီၣ်ကဝီၤဖဲလဲၣ်န့ၣ်လီၤ. အဃိန့ၣ် တၢ်ကစီၣ်လၢသုးက့ခံတကပၤဒီးသုးက့သၢတကပၤအဘၢၣ်စၢၤဖဲန့ၣ်ဒီး ကမ့ၢ်ဝဲဒၣ်ပှဲၤလီၤမ့ၢ်နီၤ. အဝဲဒၣ် ယဆိကမိၣ်လၢယတတဲထီလၢၤဘၣ်. ဘၣ်မနုၤအဃိလဲၣ်န့ၣ် တၢ်ကစီၣ်ဒ်န့ၣ် ပကပာ်ဖျါဒ်သိးဒီးပှၤတဲအသိးလီၤနီၤ. အဝဲဒၣ်လၢကတဲထီထီၣ်အဂီၢ်ဒ်န့ၣ် ပတဲစ့ၢ်ကီးတဘၣ်ဘၣ် လၢတၢ်အိၣ်သးဆၢကတီၢ်ခဲမ့ၢ်နီၤ. တၢ်ဂ့ၢ်ဒိၣ်ကတၢၢ်န့ၣ် ပကနၢ်ဟူဘၣ်ဝဲဒၣ်တၢ်ဟူးတၢ်ဂဲၤလၢသုးက့ခံဒီးသုးက့သၢဘၢၣ်စၢၤဖဲန့ၣ်သ့ၣ်တဖၣ်န့ၣ်လီၤ. အဃိန့ၣ်တၢ်ဘျုးဒိၣ်မး.